ကစၢ်လၢတၢ်ဒီးယၤ, ဘၣ်ယိၣ်လီၤတအိၣ်ဘၣ်, အဝဲမ့ၢ်ယတံၤသကိးဒီးအံၤပှၤယၤ, ဒီးလၢကျဲဒီးပူၤညါ, ယမ့ၢ်လီၤဘှံးလီၤဝါ, အဝဲမၤမုာ်ထီၣ်က့ၤယၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Spiritual Library သူၣ်ဂ့ၢ်သးကျိၤလံာ်ရိဖှိၣ်အတၢ်မၤလိန့ၣ်, လၢမ့ၢ်ဝဲဒၣ် Purpose Driven Life တၢ်တိာ်မုာ်ဃီၤတၢ်အိၣ်မူ, အဝဲအံၤန့ၣ် အဆၢဒိၣ် 13 လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, နအိၣ်ဒီးပှၤ, နဆိၣ်ဂ့ၤပှၤ, နလဲၤဃုာ်တၢ်ဒီးပှၤ, နဃုကယာ်ပှၤ, နသိၣ်လိပှၤ, တၢ်ဘျုးဒိၣ်မးလီၤ. ပအိၣ်ဒီးပှၤစူၢ်က့ၤနာ်က့ၤတၢ်, ဒီးပှၤမံၤဟူသၣ်ဖျါသ့ၣ်တဖၣ်လၢအိၣ်ဒီးတၢ်ကွဲးသ့ၣ်တဖၣ်, ဒီးခဲအံၤပကမၤလိသကိး Rick Warren အတၢ်ကွဲးလၢအမ့ၢ်ဝဲဒၣ် Purpose Driven Life ဒီးအဆၢဒိၣ် 13, ဒီးကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ပဝဲလၢဒိကနၣ်မၤလိသကိးဖးသကိးသ့ၣ်တဖၣ် ပဒိးန့ၢ်ဘၣ်တၢ်ကူၣ်သ့တၢ်သးစၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တၢ်တိာ်မုာ်ဃီၤတၢ်အိၣ်မူအဆၢဒိၣ် 13 န့ၣ်, အဝဲ 13 သီတသီ, အဝဲအံၤန့ၣ် တၢ်တိာ်တၢန့ၣ်န့ၣ် မ့ၢ်ဒၣ် တၢ်တ့လီၤပှၤလၢကစၢ်ယွၤအတၢ်မုာ်သူၣ်မုာ်သးအဂီၢ်, ဒီးအဆၢဒိၣ် 13 န့ၣ် အဝဲန့ၣ်ပာ်ဖျါထီၣ်တၢ်ဘါထီၣ် လၢအမၤမုာ်ယွၤအသး, အဃိသတးန့ၣ် ပကဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ် လၢပကမၤမုာ်ကစၢ်ယွၤအသးအံၤန့ၣ်လီၤ. မၢ်ကူးအဆၢဒိၣ် 12 အဆၢဖိ 30 န့ၣ် စံးဝဲဒၣ်, ဒီးနဘၣ်အဲၣ်ယွၤနကစၢ် လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါ ဒီးနတၢ်ကူၣ်တၢ်ဆးတုၤအလၢာ် ဒီးနဂံၢ်နဘါခဲလၢာ်လီၤ. အဃိသတးန့ၣ်ဒီး တၢ်ဘူၣ်တၢ်ဘါလၢအဘၣ်ကစၢ်ယွၤအသး အမၤမုာ်ကစၢ်ယွၤအသးန့ၣ် အိၣ်ဒၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ အိၣ်ဒီးတၢ်အဲၣ်ယွၤ လၢသူၣ်ကံၢ်သးလဲ, အဝဲန့ၣ်ပသးန့ၣ်န့ၣ် မ့ၢ်တၢ်မူထီၣ်ဘးလၢအအိၣ်အပူၤအံၤန့ၣ်လီၤ. အဃိသတးန့ၣ်ဒီး ဖဲနအိၣ်ဒီးသးလၢအမူလၢယွၤအမဲာ်ညါ မ့ၢ်နဘူၣ်ထီၣ်ဘါထီၣ်ကစၢ်ယွၤ, နသးဒီဖျၢၣ်ညါ နသူၣ်ကံၢ်သးလဲ, နသးဒီဖျၢၣ်ညါ, နသးဒီဖျၢၣ်ညါ န soul န့ၣ်, အခီပညီ တၢ်မူခဲလၢာ်ခဲဆ့, ဒီးလၢခံတခါန့ၣ် ဒီးနတၢ်ကူၣ်တၢ်ဆးတုၤအလၢာ် န mind န့ၣ်, တၢ်သ့ၣ်နီၣ်ဖး တၢ်ဂ့ၤတၢ်တဂ့ၤစ့ၢ်န့ၣ်, ဒီးနဂံၢ်နဘါ န strength, နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးနသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ် ဒီးနဂံၢ်နဘါခဲလၢာ်အံၤန့ၣ်လီၤ. အဃိသတးန့ၣ်ဒီး ဘၣ်ဘူၣ်ထီၣ်ဘါထီၣ်ယွၤလၢပတၢ်မ့ၢ်တၢ်ခဲလၢာ်ခဲဆ့, ပသးအတၢ်မ့ၢ်တၢ်, ပတၢ်ကူၣ်တၢ်ဆးအတၢ်မ့ၢ်တၢ်, ပတၢ်မူအတၢ်မ့ၢ်တၢ်, ဒီးပဂံၢ်ပဘါအတၢ်မ့ၢ်တၢ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး ၡၤမရံမုၣ်တဂၤန့ၣ် ပကစၢ်သးဘိယ့ၣ်ၡူးခရံာ်စံး နဘၣ်ဘူၣ်ထီၣ်ဘါထီၣ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီအံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ကစၢ်ယွၤအသးမုာ်ဝဲဖဲ ပတၢ်ဘါအံၤ လီၤတံၢ်လီၤဆဲးဝဲအခါန့ၣ်လီၤ. God pleases when our worship is accurate. အခီပညီန့ၣ် နဘါထီၣ်ကစၢ်ယွၤန့ၣ်န့ၣ် ကဘၣ်မ့ၢ်တၢ်လၢ လီၤတံၢ်လီၤဆဲးဝဲ အခီပညီန့ၣ်န့ၣ် ဒ်နတိာ်ပာ်အသိး, ဒ်နမုၢ်လၢ်အသိး, လၢနကထီၣ်ဘးဆူကစၢ်ယွၤအအိၣ်အသိး, အခီပညီန့ၣ်န့ၣ် နထးခိၣ်အီၤန့ၣ် ယၢၤထီၣ်တမံၤ, နသးအီၤန့ၣ်တတုၤတမံၤ, ဒ်နသးတုၤအသိး, ဒ်နတၢ်ဆိကမိၣ်တုၤဃီၤအသိး, ဒ်နတၢ်သ့ၣ်ညါ နတၢ်ကူၣ်သ့ နတၢ်သူၣ်စၢၢ်ဆၢသးစၢၢ်ဆၢခဲလၢာ်န့ၣ်န့ၣ် ကဘၣ်ဖိးထီၣ်ဒၣ်အသးလၢကစၢ်ယွၤအပူၤလီၤ. တဘၣ်မ့ၢ်လၢနတၢ်မ့ၢ်တၢ်ဒၣ်နဲအပူၤဘၣ်. ပှၤလၢဘူၣ်ထီၣ်ဘါထီၣ်ယွၤန့ၣ် ကဘၣ်ဘူၣ်ထီၣ်ဘါထီၣ်ယွၤ လၢသူၣ်လၢသးဒီးတၢ်မ့ၢ် ဖဲနကိးထီၣ်ယွၤန့ၣ်န့ၣ် နသးန့ၣ်ကဘၣ် ဖဲနကိးထီၣ်တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ အဝဲန့ၣ်ကဘၣ်ထုးထီၣ်ဆူကစၢ်ယွၤအအိၣ် လီၤတံၢ်လီၤဆဲးအံၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအသးမုာ်ဝဲဖဲပတၢ်ဘူၣ်တၢ်ဘါအံၤ အိၣ်ပှဲၤဝဲဒီးတၢ်စိတၢ်ကမီၤန့ၣ်လီၤ. အဝဲအံၤန့ၣ်တဲဒၣ်လၢ God pleases when our worship is authentic. Authentic ဆိုတာ မ့ၢ်တၢ်အမ့ၢ်အတီလီၤ. တၢ်လီတၢ်ဝ့ၤ တၢ်ကဘျံးကဘျၣ် တအိၣ်နီတမံၤလၢအပူၤဘၣ်. တၢ်ဘူၣ်ထီၣ်ဘါထီၣ်လၢအမၤမုာ်ကစၢ်ယွၤအသးအံၤ မ့ၢ်တၢ်သးဂဲၤဒိၣ်ဒိၣ်မုၢ်မုၢ် ဒီးလၢပှဲၤဝဲဒီးတၢ်တိာ်မိၣ်ပှၢ်အတၢ်မ့ၢ်တၢ်တီန့ၣ်လီၤ. ပစူးကါပသးဒီးပခိၣ်နူာ်ခံမံၤလိာ်န့ၣ်လီၤ. အဝဲအံၤမ့ၢ်ဒၣ် emotional and doctrinal လီၤ. Doctrinal န့ၣ် အခီပညီန့ၣ် တၢ်ပျၢ်တၢ်ဒဲးဘးဆၢန့ၣ်န့ၣ် အဝဲမ့ၢ်ဝဲဒၣ် doctrine လီၤ. The doctrine of the Holy Spirit, the doctrine of God, the doctrine of Jesus Christ, the doctrine of hell, heaven အဝဲဆၢန့ၣ်န့ၣ် အဝဲဆၢန့ၣ်မ့ၢ်ဒၣ်တၢ်တိာ်မိၣ်ပှၢ် the doctrine of salvation, the doctrine of sin အဝဲတၢ်တိာ်မိၣ်ပှၢ်ယဲလီၤ. အခီပညီန့ၣ် emotional and doctrinal ကဘၣ်မ့ၢ်တၢ်ဒ်တၢ်နာ်မိၣ်ပှၢ်သ့ၣ်တဖၣ်အိၣ်ဝဲအသိးန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအသးမုာ်ဝဲဖဲပတၢ်ဘူၣ်ထီၣ်ဘါထီၣ်အံၤ ပှဲၤဒီးတၢ်ဆိကမိၣ်ဆိကမးအံၤန့ၣ်လီၤ. အဝဲတဲဒၣ်လၢ God pleases when our worship is thoughtful ကဘၣ်အိၣ်ဒီးတၢ်ဆိကမိၣ်ဆိကမး လၢလၢပှဲၤပှဲၤအံၤန့ၣ်လီၤ. အဃိသတးန့ၣ်ဒီး တဘၣ်မ့ၢ်တၢ်တထံတဆးဘၣ်, ကဘၣ်မ့ၢ်တၢ်လၢအိၣ်ဒီးတၢ်ဆိကမိၣ်ဆိကမး, အခီပညီနဘါယွၤဒီးကဲဘျုးစရီ တကဲဘျုးဧါ, ကဲထီၣ်တၢ်ဂံၢ်တၢ်ဘါ တကဲထီၣ်တၢ်ဂံၢ်တၢ်ဘါ, တုၤထီၣ်ထီၣ်ဘးဆူကစၢ်ယွၤအအိၣ်စရီ တတုၤထီၣ် အဝဲကဘၣ်မ့ၢ် thoughtful န့ၣ်လီၤ. ပှၤတနီၤနီၤန့ၣ် ဘါထီၣ်ကစၢ်ယွၤလၢအန့ဆၢၣ်အဖီခိၣ်လီၤ. အခီပညီန့ၣ် ကွၢ်ဝဲဒၣ်န့ဆၢၣ်တၢ်ဘၣ်တ့ဒီး ဘါထီၣ်ဝဲဒၣ်ကစၢ်ယွၤလၢန့ဆၢၣ်, ပှၤတနီၤဘါထီၣ်ကစၢ်ယွၤလၢအစ့ၣ်တဖၣ်န့ၣ်, အစ့ၣ်တဖၣ်စံးန့ၣ်န့ၣ်ဒီး အခီပညီန့ၣ် အ senses န့ၣ်န့ၣ် လၢတၢ်ကနၢမူနၢဆှီဘၣ်အီၤအဂီၢ်ဒီး အဝဲသ့ၣ်တဖၣ်န့ၣ် လုၢ်ထီၣ်ဝဲဒၣ်တၢ်နၢမူနၢဆှီသ့ၣ်တဖၣ်, ဒ်သိးဒီးတၢ်ဃံတၢ်လၤကအိၣ်ဒီးအဝဲသ့ၣ်တဖၣ်န့ၣ် ကွၢ်ဝဲကဃံလၤဒီးမၤဝဲဒၣ်ဒ်သိးသံၣ်ဧိၤဖီဧိၤသ့ၣ်တဖၣ် ပာ်ဒိၣ်အစ့ၣ်ဒီး ဘါထီၣ်ကစၢ်ယွၤအိၣ်ဝဲ, ပှၤတနီၤဘါထီၣ်ကစၢ်ယွၤလၢအထူအသနူလီၤ. အခီပညီန့ၣ်န့ၣ် အခီပညီ ဒ်အမိၢ်အပၢ်အလုၢ်အလၢ်အထူအသနူသ့ၣ်တဖၣ်အိၣ်ဝဲအသိး, မတၤန့ၣ်ဘၣ်မၤတၢ်မနုၤ မတၤန့ၣ်ဘၣ်မၤတၢ်မနုၤအိၣ်ဒီး အခီပညီန့ၣ်န့ၣ် အပှၤလုၢ်တၢ်အဒိၣ်အဖိကံစီၤသီ ဒီးပှၤလၢအကရူၢ်တၢ်ဖးတၢ် တၢ်သ့ၣ်တဖၣ်အံၤန့ၣ်လီၤ. ပှၤတနီၤန့ၣ် ဘါထီၣ်ကစၢ်ယွၤလၢတၢ်လဲၤတလၢကွံာ်အခၢး ascetics, ascetics စံးယၤန့ၣ် တဘျီတခီၣ်န့ၣ်န့ၣ် တုၤမ့ၢ်အခီပညီအနးအိၣ်ခွံၣ်ဧိၤ မ့ၢ်ပူအီၤဒီးကနီၣ်ကဆူၣ်တဘျီဃီဒီး ဒ်န့ၣ်စ့ၢ်န့ၣ်, ဒီးပှၤတနီၤနီၤန့ၣ် ဘါထီၣ်ကစၢ်ယွၤလၢ activist မ့ၢ်အတၢ်မၤ အခီပညီန့ၣ်န့ၣ် ဒ်တၢ်ဟူးတၢ်ဂဲၤအသိး ဖံးတၢ်မၤတၢ် ဒ်န့ၣ်စ့ၢ် ဒီးအတၢ်မၤ ဒီးဒိလီၤတီၢ်လီၤဂဲၤလီၤအသး တၢ်ဝဲန့ၣ်စ့ၢ်န့ၣ်အိၣ်န့ၣ်လီၤ. ပှၤတနီၤနီၤဘါထီၣ်ကစၢ်ယွၤဒ်အမ့ၢ် caregiver အခီပညီန့ၣ် ပှၤတဂၤလၢအကဟုကယာ်တၢ် ဒိးတၢ်ကဟုကယာ်, ဒီးပှၤတနီၤနီၤန့ၣ်ဒီး ဘါထီၣ်ကစၢ်ယွၤလၢတၢ်သူၣ်ဆူၣ်သးဂဲၤအပူၤလီၤ. အခီပညီန့ၣ် တဘၣ်မံခ့မံသပ့ၤဘၣ် ကဘၣ်မ့ၢ်တၢ်လၢအိၣ်ဒီးတၢ်ဟူးတၢ်ဂဲၤ, ဒီးတနီၤနီၤန့ၣ် ဘါထီၣ်ကစၢ်ယွၤ တၢ်သူၣ်ဆူၣ်သးဂဲၤန့ၣ်လီၤ. အဝဲန့ၣ် တၢ်သူၣ်ဆူၣ်သးဂဲၤ ဒီးပှၤတနီၤနီၤဘါထီၣ်ကစၢ်ယွၤလၢ သးစီဆှံ ဒ်သးစီဆှံသးအတၢ်နဲၣ်ကျဲအသိးဒ်န့ၣ်စ့ၢ်, ဒီးပှၤတနီၤနီၤဘါထီၣ်ကစၢ်ယွၤန့ၣ် ဘါထီၣ်ကစၢ်ယွၤလၢ တၢ်ကူၣ်တၢ်ဆး, အခီပညီလၢအတၢ်သ့ၣ်ညါ နၢ်ပၢၢ်ထံဆးတၢ်အဖီခိၣ်န့ၣ်လီၤ. အဃိသတးန့ၣ်ဒီး ပဘါထီၣ်ကစၢ်ယွၤန့ၣ်န့ၣ် ကဘၣ်မ့ၢ်တၢ်လၢအိၣ်ဒီးတၢ်ဆိကမိၣ်ဆိကမး တၢ်ပာ်သူၣ်ပာ်သးအမ့ၢ်အတီ လၢကထုးထီၣ်ထီၣ်ဘးဆူကစၢ်ယွၤအအိၣ်ဒီးအဝဲန့ၣ် ကမ့ၢ်တၢ်လၢကစၢ်ယွၤမုာ်သူၣ်မုာ်သးဝဲန့ၣ်လီၤ. ဒီးလွံၢ်ဘီတဘီဒီးအကတၢၢ်တဘီန့ၣ် ကစၢ်ယွၤသးမုာ်ဝဲဖဲပဘါတၢ်အံၤ မ့ၢ်ဝဲတၢ်မၤလ့ၤအခါန့ၣ်လီၤ. God pleases when our worship is practical လီၤ. အခီပညီန့ၣ် ဒ်နဘူၣ်ထီၣ်ဘါထီၣ်ကစၢ်ယွၤ ဒီးကစၢ်ယွၤတဲနၤအသိးန့ၣ် နမၤထွဲက့ၤ, ဒ်ကစၢ်ယွၤသိၣ်နၤသီနၤမၤထွဲနၤအသိးန့ၣ်ဒီး နအိၣ်မူထွဲ လၢတၢ်တီတၢ်လိၤတၢ်ဂ့ၤတၢ်ဝါ တၢ်စီတၢ်ဆှံအဂီၢ်အံၤန့ၣ် အဝဲန့ၣ်န့ၣ် မ့ၢ်တၢ်လၢကစၢ်ယွၤဘၣ်သူၣ်ဘၣ်သးဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပဘါထီၣ်ကစၢ်ယွၤန့ၣ်န့ၣ် တမ့ၢ်တၢ်လၢအခီပညီန့ၣ် တၢ်လၢပလုၢ်ထီၣ်ကစၢ်ယွၤလၢ အတမ့ၢ်တၢ်နီတမံၤဘၣ်နီၤ. တၢ်ဘူၣ်တၢ်ဘါန့ၣ်န့ၣ် ဒီးမ့ၢ်ဝဲဒၣ် စီၤဒၤဝံးသ့ၣ်ညါတၢ်ဒီးစံးဝဲဒၣ်, ယတလုၢ်တၢ်လုၢ်မ့ၣ်အူ လၢယွၤယကစၢ်လၢတၢ်လၢယန့ၢ်ဘၣ်ကလီကလီဘၣ်. အခီပညီန့ၣ်န့ၣ် တၢ်လၢပန့ၢ်ဘၣ်ကလီကလီအဃိန့ၣ် တမ့ၢ်ပလုၢ်ထီၣ်ကစၢ်ယွၤဒီး ပဘါထီၣ်ကစၢ်ယွၤန့ၣ် ကမ့ၢ်တၢ်လုၢ်ထီၣ်ကစၢ်ယွၤလၢတၢ်လၢအလုၢ်ဒိၣ်ပှ့ၤဒိၣ် အ causes ပှၤန့ၣ်နီၤ, အခီပညီ လၢပဘၣ်ဟ့ၣ်အပှ့ၤဒိၣ်ဒိၣ်အါအါ လၢပတၢ်ဘါထီၣ်ကစၢ်ယွၤအပူၤန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူပူၤဒ်သိးဒီး အခီပကမၤမုာ်ကစၢ်ယွၤအသးအဂီၢ်န့ၣ်န့ၣ် အဝဲအံၤန့ၣ်န့ၣ် ပဘၣ်အိၣ်ဒီးတၢ်ဘူၣ်တၢ်ဘါ လၢအမ့ၢ်ဝဲတီဝဲ လၢအမၤမုာ်ကစၢ်ယွၤအသး ကစၢ်ယွၤကွၢ်လီၤဒီး မ်အသုတသးဒ့ဒီဝဲလၢပဖီခိၣ်တဂ့ၤ, ကသ့ၣ်ညါဒၣ်လၢပအဲၣ်အီၤ ပနာ်အီၤ ပသန့ၤသးလၢအီၤ ပမုၢ်လၢ်တၢ်လၢအီၤ ပကွၢ်ထီၣ်တၢ်လၢအီၤ ပပာ်ဂံၢ်ပာ်ဘါ ပစံးထီၣ်ပတြၢၤ ပမၤလၤကပီၤအီၤ အမ့ၢ်အတီအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဆၢဒိၣ် 13 သိၣ်လိပှၤ ဒ်သိးဒီး ကစၢ်ယွၤကသးမုာ်အဂီၢ်န့ၣ် ပဝဲလၢအမ့ၢ်ကစၢ်အဖိအလံၤသ့ၣ်တဖၣ်အံၤ ပဘၣ်ဟ့ၣ်ထီၣ် တၢ်ဘူၣ်ထီၣ်ဘါထီၣ်အမ့ၢ်အတီဆူကစၢ်ယွၤအအိၣ်အံၤန့ၣ်လီၤ. ကစၢ်ယွၤန့ၣ် တကွၢ်ထူဧိၤလွဲဧိၤတၢ်မျၢ်ထးသံဘၣ်. ကစၢ်ယွၤန့ၣ်ကွၢ်ဒၣ်ပသးအတၢ်ဘူၣ်တၢ်ဘါအဃိသတးန့ၣ်ဒီး လၢပတၢ်စံးထီၣ်ပတြၢၤမ့ၢ်ဂ့ၤ, လၢပတၢ်ထုကဖၣ်မ့ၢ်ဂ့ၤ, လၢပတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢပတၢ်ဖးလံာ်စီဆှံမ့ၢ်ဂ့ၤ, လၢပတၢ်စံးတၢ်ကတိၤသ့ၣ်တဖၣ်လၢပယၢၤထီၣ်လုၢ်ထီၣ်ပာ်စီဆှံသ့ၣ်တဖၣ် ကမ့ၢ်တၢ်မ့ၢ်တၢ်တီတၢ်စီတၢ်ဆှံကစၢ်ယွၤအမဲာ်ညါ တဘိယူၢ်ဃီကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.